တဂီၤညါအံၤန့ၣ် ယကတဲပၠးဝဲဒၣ် ကီၤလၤဝါတၢ်ကတိၤ, ကီၤလၤဝါတၢ်ကတိၤဒ်တမ့ၢ်ဘၣ်မး ကဝဲတၢ်ကတိၤ တၢ်ရဲၣ်လၢကဘၣ်ဃးတၢ်ခိတၢ်သွဲကၠိဒီးတၢ်ကဲသုး, အဝဲဒၣ်မ့ၢ်ဒၣ် general knowledge လီၤမး, တၢ်ကတိၤသၢဖျၢၣ်န့ၣ် ယကတဲပၠး, အဝဲန့ၣ်မ့ၢ်ဒၣ် general knowledge လီၤ. အဝဲဒၣ်ယကတဲပၠးနီၤ, အဝဲဆူညါတခါန့ၣ် ဘၣ်ဃးလၢတၢ်ခိတၢ်သွဲနီၤ, တၢ်လၢတၢ်ခိတၢ်သွဲနီၤ ဟီၣ်ခိၣ်ဒီဘ့ၣ်န့ၣ် သူဝဲဒၣ် ပုံစံ ယၤတဲဝဲဒၣ်, ခီမီန့ၣ် ပှၤတဂၤန့ၣ် ပှၤထၢအခိၣ်သွဲလၢတဂၤဖီခိၣ်မ့ၢ်ဂ့ၤ လၢဒီမိၢ်ဝၤဖီခိၣ်မ့ၢ်ဂ့ၤ အဝဲန့ၣ်ခွဲးလီၤဝဲတဆီတဆီ, မ့ၢ်ဘျီန့ၣ် တၢ်ခိတၢ်သွဲန့ၣ် ပှၤထၢအီၤန့ၣ် ဒိးန့ၢ်သးလၢ မ့ၢ်လၢတၢ်ခိတၢ်သွဲန့ၣ် ပှၤထၢကဒီးဝဲဒၣ်လၢ တၢ်ဖံးတၢ်မၤဖီခိၣ်န့ၣ် ခီမီနမ့ၢ်အိၣ်ဒီး company ဒ်မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် company န့ၣ်လၢ စးထီၣ်ဝဲဒၣ်လၢ company ဆံးဆံးဖိ company ဖးဒိၣ်, မ့ၢ်လၢ company လၢဖးဒိၣ်ဒိၣ်ကတၢၢ်န့ၣ် ဝဲဒၣ် အဝဲန့ၣ် ကီၤလၤဝါကိးဝဲလၢ LLC မ့ၢ်ဂ့ၤ SC မ့ၢ်ဂ့ၤ CC မ့ၢ်ဂ့ၤမး ကီၤလၤဝါ, အဃိန့ၣ် တၢ်ခိတၢ်သွဲန့ၣ် ပှၤထၢဝဲဒ်အံၤ, အဝဲန့ၣ်ပှၤထၢဝဲလၢ ကီၢ်ကိးဘ့ၣ်ဒဲးဃၣ်ဃၣ်န့ၣ် တၢ်အိၣ်လီၤမး. ဘၣ်ဆၣ်နာ်က့န့ၣ် တၢ်ခိတၢ်သွဲတနီၤနီၤဒီး ပှၤမၤဝဲဒၣ်လၢ ကိးဝဲဒၣ်လၢ sole proprietorship န့ၣ် အဝဲန့ၣ် ခီမီနလဲၤပှ့ၤဆီတဘ့ၣ်ဒီး okay နဘၣ်ဟ့ၣ် 20 ဒီး နဘၣ်ဟ့ၣ်ခိၣ်သွဲ 20 ဒီး ဝံၤဖဲလီၤ တဘျီဒီးဝံၤလီၤ. အဝဲန့ၣ် ညီနုၢ်အသိးထံကီၢ်လၢ အဝဲ အတသူဝဲဒၣ်အသိးလၢ ပတဲလဲၣ် အဝဲ တၢ်ဟဲနုာ်လၢပှၤတဒူၣ်တဒူၣ် ပှၤတဖုတဖု ပှၤတဂၤတဂၤတၢ်ဟဲနုာ်န့ၣ် ခီမီန့ၣ် တမ့ၢ်လၢ ဒ်သိးလၢနံၣ်ကတၢၢ်န့ၣ် တမ့ၢ်လၢနဘၣ်က့ၤက့ၤပာ်ဖျါထီၣ်က့ၤမ့ၢ်ဂ့ၤမ့ၢ်ဒီး နကတၢ်ဟဲနုာ်အိၣ်ဆံးအါဆါတၢ်ပာ်ပနီၣ်ထံကီၢ်တနီၤတၢ်တအိၣ်ဘၣ်. နထံကီၢ်တနီၤဒီးအတၢ်အိၣ်လၢ okay ပှၤတဂၤန့ၣ် အတၢ်ဟဲနုာ်မ့ၢ်ထဲန့ၣ် နဘၣ်ဟ့ၣ်ဝဲထဲန့ၣ် ဘျီန့ၣ် အတၢ်မ့ၢ်စှၤန့ၣ်န့ၣ်ဒ်န့ၣ် ပဒိၣ်ကဘၣ်ဟ့ၣ်ကဒါက့ၤအီၤ အဝဲန့ၣ် ထံကီၢ်တနီၤဒီးတၢ်အိၣ်မး တၢ်အိၣ်ဝဲမျိုးမျိုးလီၤ. နာ်က့န့ၣ် generally န့ၣ် အဝဲသူဝဲ system ညါအံၤခဲလၢာ်လီၤ. ခီမီန့ၣ် စးထီၣ်ဝဲလၢပှၤတဂၤ ဘျီန့ၣ် ဘျီခံဂၤ ထံကီၢ်လီၤဆီဒၣ်တၢ်ထံကီၢ်လၢလဲၤထီၣ်လဲၤထီသ့ၣ်တဖၣ်န့ၣ်မး သူဝဲဒၣ်တၢ်ကးတၢ်ကးသ့ၣ်တဖၣ်န့ၣ် သူဝဲဒၣ် အဝဲန့ၣ်မ့ၢ်ဒၣ်လၢ general knowledge လီၤ. တၢ်ခိတၢ်သွဲန့ၣ် ပှၤထၢဝဲဒၣ် နာ်က့ထံကီၢ်လၢအတလဲၤထီၣ်လဲၤထီဘၣ်ဒီး အါတက့ၢ်လၢ နလဲၤ အဒိ အါတက့ၢ်ထံကီၢ်လၢတလဲၤထီၣ်လဲၤထီဝဲဒၣ်ဒီး နလဲၤမၤန့ၢ်လံာ်တဘ့ၣ်လၢနကတီၢ်ဝဲ company ဘျီဒီး နဟ့ၣ်ဝဲဒၣ်စ့ တနံၣ်ဂီၢ်တနံၣ်ဂီၢ် ဝံၤလီၤဒီးဝံၤလီၤမး ခီမီ နတၢ်ဟဲနုာ်အိၣ်ဆံးအါဆံးစှၤ တဘျီတခီၣ်န့ၣ် အဝဲတကွၢ်ဝဲဒၣ်ဘၣ်မး တဘျီတခီၣ်ဒုးကွၢ်ဝဲမး ဒီးဒ်သိးလၢထံကီၢ်တဘ့ၣ်တဘ့ၣ်တၢ်အိၣ်သးလီၤ. အဝဲဒၣ် မ့မ့ၢ်ထံကီၢ်လၢလဲၤထီၣ်လဲၤထီဒီး နတၢ်ဟဲနုာ်အိၣ်ဆံးအါတၢ်ဟဲဆှၢဆံးစှၤဒီး အဝဲန့ၣ် ကိးနံၣ်ဒဲးန့ၣ် နဘၣ်လဲၤတီၣ်ဖျါထီၣ်က့ၤ ဒီးကိးနံၣ်ဒဲးန့ၣ် နဘၣ်ဟ့ၣ်ဝဲခိၣ်သွဲမးနီၤ. အဝဲန့ၣ်မ့ၢ်ဒၣ်တၢ်သ့ၣ်တဖၣ်လၢ ပှၤကိးလီၤကိးလီၤ အဝဲဒၣ်ကိးလၢ tax system န့ၣ်မး. မ့မ့ၢ်ဒ်သိးလၢပှၤလၢ ဒ်သိးလၢ ပမ့ၢ်အိၣ်လၢထံကီၢ်လၢတလဲၤထီၣ်ထီဘၣ်ဒီး အဘၣ်သ့ၣ်သ့ၣ်တၢ်တဖၣ်အံၤဒီး တၢ်တသူအီၤအါဘၣ်မး တၢ်ကသူဒၣ်တၢ်လၢ နလဲၤမၤတၢ်ခိတၢ်သွဲ နလဲၤဆါအီၣ်တၢ်တမံၤဒီး နဟ့ၣ်ခိၣ်သွဲတဘျီဂီၢ်ဒီးဝံၤလီၤမး တဘျီဂီၢ်တဘျီဂီၢ်တဘျီဂီၢ်ယါန့ၣ် ဒီးထံကီၢ်လၢအလဲၤထီၣ်လဲၤထီဒီးသူဝဲ system တခါအံၤ ကီၢ်ကိးဘ့ၣ်ဒဲးဃၣ်ဃၣ်မး နာ်က့တၢ်လီၤဆီဒီးအိၣ်ဝဲတစဲးတမှဲၤတစဲးတမှဲၤမး. အဝဲန့ၣ်ဘၣ်ဃးလၢတၢ်ခိတၢ်သွဲ system အဝဲန့ၣ်တၢ်ခိတၢ်သွဲဒီး သုမ့ၢ်မၤလိအါထီၣ်ဒီး သုကသ့ၣ်ညါလီၤ အဝဲန့ၣ်မ့ၢ်ဒၣ် general knowledge လီၤ. ကိးဝဲဒၣ်လၢ LLC ဒီး SC ဒီး C corp န့ၣ် အဝဲန့ၣ် အဝဲဒၣ်တၢ်သ့ၣ်တဖၣ်အံၤမးနီၤ. အဝဲန့ၣ်ဆူညါတခါဒီး အဝဲန့ၣ်မ့ၢ်ဘၣ်ဃးလၢ general knowledge ဘၣ်ဃးလၢတၢ်ခိတၢ်သွဲတစဲးတမှဲၤမးနီၤ. ဆူညါတခါဒီး ဆူညါတခါန့ၣ် ယကတဲဘၣ်ဃးလၢတၢ်ကူၣ်ဘၣ်ကူၣ်သ့ဒီး ဘၣ်ဃးလၢတၢ်အိၣ်ကၠိအိၣ်ကီၢ်န့ၣ် ဟီၣ်ခိၣ်ချၢဒီဘ့ၣ်န့ၣ် ဘၣ်ဃးလၢကၠိကီၢ်န့ၣ် သူၣ်လီၤဝဲဒၣ်န့ၣ် စးထီၣ်ဝဲဒၣ်လၢကတီၤစိကၠိဝံၤလီၤန့ၣ် ထီၣ်လၢတီၤဖုၣ်ကၠိ တီၤဖုၣ်လီၤတီၤခၢၣ်သးကၠိ တီၤခၢၣ်သးလီၤတီၤထီကၠိ တီၤထီကၠိလီၤ ထီၣ်လၢဖၠၣ်စိမိၤ လၢဖၠၣ်စိမိၤမဲာ်ညါန့ၣ် အိၣ်ဝဲဒၣ် university မး ပမ့ၢ်တဲလၢကလီၤဝါကျိာ်န့ၣ် အိၣ်ဝဲဒၣ်လၢ elementary, middle school, high school လီၤန့ၣ် college လီၤ university, university န့ၣ် အထီကတၢၢ်လီၤဝဲန့ၣ် university န့ၣ် အဃိန့ၣ် ပှၤလၢ ပှၤမ့ၢ်အိၣ်ကၠိ ပှၤအိၣ်ကၠိအိၣ်ကၠိကၠိန့ၣ် တနီၤဖျိဝဲ 10 ကံတီၤလီၤဒီးပတုာ် ထံကီၢ်တနီၤနီၤန့ၣ် အိၣ်တုၤဖဲတီၤ 10, တီၤ 10 လီၤလဲၤဆူ college လီၤ လီၤဆူ college ဝံၤမးဒီးလဲၤထီၣ်ဆူ university လီၤ. တၢ်လၢတၢ်ကတိၤ college အံၤန့ၣ် college န့ၣ် တနီၤနီၤန့ၣ် အိၣ်ဝဲဒၣ်ဒီးဟ့ၣ်လီၤဝဲဒၣ်ကိးလၢ degree န့ၣ် 2 နံၣ် degree အိၣ် 4 နံၣ် degree အိၣ် တီၤန့ၢ်သးလၢအဖီခိၣ်လီၤ. နာ်က့မ့မ့ၢ်လၢ university န့ၣ် အိၣ်ဝဲဒၣ် ဟ့ၣ်လီၤဝဲ degree န့ၣ် bachelor ဆူဖီခိၣ်လီၤဝဲန့ၣ် university. မ့မ့ၢ်လၢ college န့ၣ် ဟ့ၣ်လီၤဝဲ BA ကိးဝဲဒၣ်လၢ Bachelor of Arts န့ၣ် ဟ့ၣ်လီၤဝဲယဲ. နာ်က့အံၤန့ၣ် တနီၤနီၤန့ၣ် ဟ့ၣ်ဝဲဒၣ် 2 နံၣ်လီၤ ကိးလၢ AA degree ဝဲန့ၣ်. အဃိန့ၣ် ပှၤလၢကထီၣ်ကၠိသ့ၣ်တဖၣ်န့ၣ် ထီၣ်ထီၣ်ထီၣ်ဘၣ်ဆၣ်ထီၣ်ထီၣ်ဝဲဒၣ်လၢန့ၣ် တဆီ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 န့ၣ် အဒိပှၤလၢမ့ၢ်အဲၣ်ဒိးဝဲဒၣ်လၢ master မ့ၢ်ဂ့ၤ အဲၣ်ဒိးဝဲဒၣ်လၢ PhD မ့ၢ်န့ၣ် အါတက့ၢ် bachelor ဒ်န့ၣ် အါတက့ၢ်ကဘၣ်လဲၤဝဲလၢ university မး အဃိန့ၣ် ဘၣ်လဲၤဝဲတဆီတဆီတၢ်ကူၣ်ဘၣ်ကူၣ်သ့ လၢပှၤမၤလီၤဝဲဒၣ်ခီမီကိးဝဲဒၣ်လၢ education range မး ကိးဝဲဒၣ်န့ၣ် အဝဲန့ၣ် နဘၣ်လဲၤဝဲ step to step step န့ၣ် အဃိန့ၣ် ပှၤတနီၤနီၤဒုး ထံကီၢ်လၢလဲၤထီၣ်လဲၤထီရၢဒီး အါတက့ၢ်လၢတၢ်အိၣ် ပှၤထီၣ်ဘၣ်ကၠိဒီး တုၤလၢ 12 တီၤသ့ၣ်ဂ့ၤ college လဲၤထီၣ်ဘၣ်ဧါ, ထံကီၢ်လၢတလဲၤထီၣ်ထီၣ်ဘၣ်ဒီး ထီၣ်တုၤဝဲ 12 တီၤမ့ၢ်ဂ့ၤ, ဘၣ်သ့ၣ်အတီၤ 10 မ့ၢ်ဂ့ၤဒီး အိၣ်ဖဲန့ၣ်မး, အဝဲဒိးန့ၢ်သးလၢ အဝဲဒၣ်ပှၤထံကီၢ်တဘ့ၣ်တဘ့ၣ်ဖီခိၣ်ဒီး ဒိးန့ၢ်သးလၢပှၤတၢ်အိၣ်တၢ်ယၢၤဖီခိၣ်အံၤ ပှၤတနီၤဒီး တၢ်အိၣ်တၢ်ယၢၤ တၢ်ကျဲးစၢးဖီခိၣ်အံၤမး. တဘျီန့ၣ်အဃိန့ၣ်ဒီး ပှၤတနီၤဒီးကထီၣ်ဘၣ်ကၠိတုၤလၢ high school အိၣ်, တနီၤဒီးတုၤလၢ college အိၣ်, တနီၤကလဲၤထီၣ်ဘၣ်လၢ university အိၣ်, ဒိးန့ၢ်သးလၢ ပှၤတဂၤတဂၤဖီခိၣ်ဒီး ဒိးန့ၢ်သးလၢထံကီၢ်တဘ့ၣ်တဘ့ၣ် ဝဲလၢတၢ်ကူၣ်ဘၣ်ကူၣ်သ့ဒီးထံဖိကီၢ်ဖိဖီခိၣ်အံၤလီၤမးနီၤ. အဝဲန့ၣ်မ့ၢ်ဒၣ်လၢ education ဘၣ်ဃးလၢတၢ်ကူၣ်ဘၣ်ကူၣ်သ့တခီပၤမးအဃိန့ၣ်, အဝဲန့ၣ် ပှၤတနီၤမ့ၢ်ကွၢ်ဒီးကသ့ၣ်ညါဝဲလီၤ. အဝဲဒၣ်ဒုးလဲၤဝဲတုၤဖဲလဲၣ်ဒုး တနီၤကထီၣ်ဘၣ် college တနီၤကထီၣ်ဘၣ် university အိၣ်, ပှၤကညီဒုးခဲခဲဒုး တနီၤနီၤဒုးဒီးကထီၣ်ဘၣ်လၢ university အိၣ်ဒီးတူၢ်လုၢ်က့မးနီၤ. အဝဲန့ၣ်တဂၤတဂၤတဒ်သိးဘၣ်မးနီၤ, အဝဲ education ဘၣ်ဃးလၢကိး education range မးနီၤ. အဝဲန့ၣ်ဘၣ်ဃးလၢတၢ်ကူၣ်ဘၣ်ကူၣ်သ့အတၢ် ထိၣ်တၢ်ဒွး တၢ်လဲၤထီၣ်လဲၤထီ တၢ်လဲၤကျဲမး ပဝဲဒၣ်, တၢ်ကူၣ်ဘၣ်ကူၣ်သ့တၢ်လဲၤကျဲပဝဲဒၣ် ပမ့ၢ်တဲတၢ်ကတိၤလၢလၢ်န့ၣ် ဆူညါတခါဒီး ဘၣ်ဃးလၢကၠိ, ဟီၣ်ခိၣ်ချၢန့ၣ် ထံကီၢ်ကိးဘ့ၣ်ဒဲးန့ၣ် အိၣ်ဒီးကၠိသ့ၣ်တဖၣ်လီၤ. ကၠိန့ၣ် တဖျၢၣ်တဖျၢၣ်န့ၣ် အိၣ်ဝဲဒၣ်မံၤသ့ၣ်တဖၣ်လီၤ. အဃိန့ၣ် ကီၤလၤဝါန့ၣ် ယသးလၢအမဲရကၤအီၤန့ၣ် ကီၤလၤဝါန့ၣ် အမဲရကၤန့ၣ် ကၠိန့ၣ်အိၣ်ဒီဒူၣ်လီၤ. အိၣ်ဒီဒူၣ်န့ၣ်ခွဲးလီၤဝဲအိၣ်, ကိးဝဲဒၣ်လၢ immersion အိၣ်, ကိးဝဲဒၣ်လၢ public ကိးဝဲဒၣ်လၢ charter ကိးဝဲဒၣ်လၢ private လၢအဂၤဒ်အိၣ်ဒံးမး, အိၣ်ဒံးနာ်က့န့ၣ် ပတဲလဲၣ် အမိၢ်ပှၢ်န့ၣ် တၢ်တပာ်အံၤမး, တၢ်လၢ immersion န့ၣ် အဝဲန့ၣ် ကၠိသ့ၣ်တဖၣ်န့ၣ် immersion န့ၣ် သိၣ်လိဝဲဒၣ်ကျိာ်, ခီမီကၠိဝဲန့ၣ် focus ဝဲ ကၠိဝဲန့ၣ် ကိးကသိၣ်လိဝဲဒၣ် မ့မ့ၢ်လၢ Spanish ကျိာ်လၢ Spanish ကျိာ်, မ့မ့ၢ်လၢ French ကျိာ်လၢ French ကျိာ်, မ့မ့ၢ်တရူးကျိာ်ဒီးတရူးကျိာ်, မ့မ့ၢ်တၢ်ဒုးကျိာ်မး အဝဲန့ၣ်ကိးဝဲဒၣ်လၢ immersion school ဒီးကၠိသ့ၣ်တဖၣ်န့ၣ် ပဝဲဘၣ်တၢ်မၤစၢၤလၢပဒိၣ်ယဲၢ်လီၤ. အဝဲန့ၣ် ကိးဝဲဒၣ်လၢတၢ်ဘၣ်စၢၤလၢပဒိၣ်, အဝဲန့ၣ် ကိးဝဲဒၣ်လၢ immersion school ယဲၢ်န့ၣ် အိၣ်မး နာ်က့န့ၣ် ဒိးန့ၢ်သးလၢ ကၠိဝဲန့ၣ် တၢ်လိၣ်ဖီခိၣ်ကွၢ်ဒၣ်လၢ ခီမီန့ၣ် ဘၣ်အိၣ်ဖှိၣ်ဘၣ်အိၣ်သကိးတဲသကိးဝဲဒၣ်မးနီၤ. မ့မ့ၢ်လၢအဝဲဒၣ် public ခီန့ၣ် ဝဲန့ၣ် ကၠိဝဲန့ၣ် ဘၣ်တၢ်မၤစၢၤလၢပဒိၣ်လိၤလိၤလီၤ. အဝဲန့ၣ် ကၠိဒီးဘၣ်တၢ် ခီမီန့ၣ် မ့ၢ်ဒၣ်ပဒိၣ်စံးဒၣ်န့ၣ် ကၠိဝဲန့ၣ် ဘၣ်တၢ်သူအီၤလၢ တၢ်ဃ့န့ၢ်ဝဲဒၣ်ကျိၣ်စ့ လၢတၢ်ခိတၢ်သွဲဒီး တၢ်ထၢနၢတၢ်ခိတၢ်သွဲ စ့သ့ၣ်တဖၣ်ဒီး တၢ်ဒုးအိၣ်ထီၣ်ဝဲဒၣ်ကၠိမး ခီမီန့ၣ် ပဒိၣ်ကၠိမးခီ, မ့မ့ၢ်လၢ charter ကၠိန့ၣ် အဝဲန့ၣ် ကၠိသ့ၣ်တဖၣ်န့ၣ် ပဒိၣ် အဝဲန့ၣ် ကၠိသ့ၣ်တဖၣ်န့ၣ် အဝဲတဲပျဲအမျးကယၤ 70 80 ဃၣ်ဃၣ်န့ၣ် ပတဲမးလၢအမျးကယၤ 60 အထဲန့ၣ် ကၠိသ့ၣ်တဖၣ်န့ၣ် တၢ်လၢ charter school န့ၣ် ကဲဝဲဒၣ်ပဒိၣ်တဝာ်သထ့တဝာ်မး ပတဲလဲၣ် ပဒိၣ်တဝာ်သထ့တဝာ်ဒ်တမ့ၢ်ဘၣ် ခီမီ စ့န့ၣ် ပဒိၣ်အဝဲဟဲဝဲဒၣ်လၢတၢ်ခိတၢ်သွဲက့ၤ ဘျီန့ၣ် ဟဲဝဲဒၣ်လၢတၢ်ချၢက့ၤမး ဟဲဝဲဒၣ်လၢပှၤဟ့ၣ်လီၤကျိၣ်စ့ ပှၤဟ့ၣ်လီၤမၤစၢၤကျိၣ်စ့န့ၣ် အိၣ်က့ၤမး အဝဲဒၣ် charter ကိးဝဲဒၣ်လၢ charter မ့မ့ၢ်လၢ private န့ၣ် ကၠိဝဲန့ၣ် ဟဲဝဲဒၣ်လၢတဘၣ်ဃးဒီး တၢ်ခိတၢ်သွဲဘၣ် ကၠိဝဲန့ၣ် ဟဲဒၣ်လၢ ပှၤဒိၣ်ကျိၣ်ဒိၣ်စ့မ့ၢ်ဂ့ၤ လၢတၢ်ဘူၣ်တၢ်ဘါမ့ၢ်ဂ့ၤ လၢတၢ်ကရၢကရိမ့ၢ်ဂ့ၤ ဒုးအိၣ်ထီၣ်ဝဲဒၣ်န့ၣ် အဝဲန့ၣ် ကၠိသ့ၣ်တဖၣ်န့ၣ် ကၠိတဖျၢၣ်လၢမ့ၢ်ကဲဝဲဒၣ် private န့ၣ် ထီဘိန့ၣ် အါတက့ၢ်န့ၣ် မၤဝဲ fundraising တဘျီခီန့ၣ် မၤဝဲဒၣ် ခီမီန့ၣ် အိၣ်ဒီးအဖွဲ့အစည်းဒၣ်ဝဲမး အဝဲန့ၣ် ကၠိလၢဂၤနာ်က့ မ့ၢ်ဃုအါထီၣ်ကျိၣ်စ့နာ်က့သ့ယံာ်ဘၣ်ဆၣ်နာ်က့န့ၣ် လီၤဆီလၢ private လီၤ. အဃိန့ၣ် ဟီၣ်ခိၣ်ချၢဒီဘ့ၣ်န့ၣ် ကၠိန့ၣ် ပကထံၣ်လၢ အါတက့ၢ်လၢအိၣ်ဝဲဒၣ်လၢတၢ်သ့ၣ်တဖၣ်အံၤအကဝီၤပူၤလီၤ. အဃိန့ၣ် public န့ၣ် မ့မ့ၢ်ကိးလၢပှၤကညီကျိာ်န့ၣ် ကမျၢၢ်ကၠိမး မ့ၢ်တဲတၢ်ကတိၤညါ ကမျၢၢ်ကၠိ နကိးလၢပဒိၣ်ကၠိန့ၣ်မ့ၢ်ယံာ် အဃိန့ၣ် private လီၤ. အဝဲန့ၣ် ကၠိလၢတဘၣ်တၢ်မၤစၢၤလၢပဒိၣ်ပပှၢ်ဘၣ် ဘၣ်တၢ်ဟ့ၣ်မၤစၢၤလၢတၢ်ချၢလၢတစဲးလၢနတစဲး အဝဲန့ၣ် ပှၤကိးလၢ private ကၠိခဲလၢာ်လီၤ. ကဲဝဲတၢ်ဘူၣ်တၢ်ဘါကၠိမ့ၢ်ဂ့ၤ တၢ်ကရၢကရိကၠိမ့ၢ်ဂ့ၤ အဝဲန့ၣ် ပတဲမးလၢပှၤနီၢ်တဂၤ အကၠိပှၤလၢကျိၣ်အိၣ်စ့အိၣ်ဒီးန့ၣ် ဒုးအိၣ်ထီၣ်ကၠိမ့ၢ်ဂ့ၤမး တၢ်လၢကၠိဟီဒုးအိၣ်ကလုာ်ကလုာ်ဒ်သိး ယတဲမုၢ်ကီၢ်လီၤ ကၠိန့ၣ် ဘၣ်သ့ၣ်လၢကကဲဝဲဒၣ်လၢတီၤဖုၣ်ကၠိ တီၤထီၣ်ကၠိ university college အတၢ်သ့ၣ်တဖၣ်န့ၣ် ကဲဝဲ private အိၣ် တ private ဘၣ်အိၣ်မး တကဲဝဲဒၣ် ကဲဝဲလၢပဒိၣ်တၢ်အိၣ်မး အဝဲန့ၣ်မ့ၢ်ဒၣ်ဘၣ်ဃးလၢကၠိတပၤမးနီၤ အဝဲန့ၣ် တဲပျးဝဲဒၣ် general knowledge ဘၣ်ဃးလၢကၠိန့ၣ် တကဲးတမှဲ ဆူညါတခါဒီးန့ၣ် ဘၣ်ဃးလၢတၢ်ကဲသုး တၢ်လၢဟီၣ်ခိၣ်ချၢဒီဘ့ၣ်န့ၣ် ကီၢ်ကိးဘ့ၣ်ဒဲးန့ၣ် ပှၤဘၣ်ကဲသုးလီၤ. ပှၤဘၣ်ကဲသုး ပှၤကဲသုးလီၤ. ကဲသုးနာ်ဂ့ၤန့ၣ် ဒ်သိးဘၣ် ကိး military service န့ၣ် အိၣ်သၢကလုာ် ကိးဝဲဒၣ်လၢ AVF အဝဲန့ၣ် all voluntary force force န့ၣ် အဝဲန့ၣ်သုးလၢ ကီၢ်တနီၤနီၤန့ၣ် အသုးန့ၣ် တထၢဝဲဒၣ်ဘၣ် မၤဝဲဒၣ်လၢ volunteer လီၤ. Volunteer န့ၣ် recruit ဝဲဒၣ် ခီမီန့ၣ် အဝဲဒၣ် လူ ခီမီန့ၣ် ဒ်သိးအသုးန့ၣ် ကအါထီၣ်ဒီးလူၤဃုဝဲဒၣ်မး လူၤဃုဝဲခီမီ မ့ၢ်လဲၤကဲသုးဒီး ခဲအံၤန့ၣ်မ့ၢ်လဲၤကဲသုးဒီး နကဲသုးနာ်ဂ့ၤ တမ့ၢ်လၢကဲခီလီၤဘၣ် ဟ့ၣ်ဒီးကျိၣ်ဒီးစ့လီၤမး လၢမ့ၢ်လဲၤကဲသုးအီၤန့ၣ် ဒိးန့ၢ်ဘၣ်ဒီးလၢကျိၣ်စ့မဲာ်ညါန့ၣ် ဒိးန့ၢ်ဘၣ်ဒီး ကသိးလၢတၢ်ဘၣ်ဘျုးဘၣ်ဖှိၣ်လၢအဂၤအိၣ်ဒီဒူၣ်မး အဝဲန့ၣ်ထံကီၢ်န့ၣ် အါတက့ၢ်န့ၣ် ထံကီၢ်တနီၤန့ၣ် သူဝဲ volunteer နထံကီၢ်တနီၤကိးဝဲဒၣ် military draft န့ၣ် တၢ်လၢ military draft န့ၣ် ထံကီၢ်တနီၤနီၤန့ၣ် အသူဝဲဒၣ် volunteer က့ၤ ဘၣ်ဆၣ်နာ်က့န့ၣ် လၢအ draft ပူၤန့ၣ် အိၣ် ပှၤကိးဂၤဒဲးန့ၣ် ကဘၣ်ဆဲးလီၤမံၤ ပှၤကိးဂၤဒဲးန့ၣ် သုးန့ၣ် ပှၤမ့ၢ်လိၣ်ဘၣ်သုးန့ၣ် အကဘၣ်လဲၤ ပှၤကိးဂၤဒဲးန့ၣ် တဘျီလၢ်လၢ်လၢပှၤမ့ၢ် တဲလၢဘၣ်လဲၤကဲသုးန့ၣ် ဘၣ်လဲၤကဲသုး တၢ်န့ၣ်အိၣ်မးယၤန့ၣ် အဝဲန့ၣ်ထံကီၢ်တနီၤကီး mandatory, mandatory န့ၣ် အဝဲန့ၣ်ဘၣ်လဲၤကိးဂၤဒဲးတလဲၤဘၣ်တသ့ဘၣ် တခါတမ့ၢ် volunteer လၢၤဘၣ် အဝဲန့ၣ် ခါမ့ၢ်ဘၣ်18 နံၣ်မ့ၢ်ဂ့ၤ 21 နံၣ်မ့ၢ်ဂ့ၤန့ၣ် အဝဲန့ၣ်ဘၣ်လဲၤန့ၣ် ဘၣ်လဲၤတဘၣ်လဲၤဘၣ်တသ့ဘၣ်. အဃိန့ၣ် ကီၢ်ကိးဘ့ၣ်ဒဲးန့ၣ် အိၣ်ဝဲဒၣ်လၢတၢ်သၢခါအံၤအကျါမးနီၤ အဝဲဒၣ် မ့ၢ်တအိၣ်လၢ AVF ဘၣ်န့ၣ် အိၣ်ဝဲဒၣ်လၢ military draft, မ့ၢ်တအိၣ်လၢ military draft အိၣ်ဝဲဒၣ် mandatory မးနီၤ. အဝဲန့ၣ်ဆူညါတခါဒီး အဝဲန့ၣ် အဝဲထံကီၢ်လၢသူဝဲဒၣ် AVF န့ၣ် ဒ်သိးလၢထံကီၢ်န့ၣ် ကဲအိၣ်ဝဲဒၣ်ဘ့ၣ်တကယၤမးနီၤ. ဒ်သိး USA ကီၢ်န့ၣ်န့ၣ် သူဝဲ AVF က့ၤ သူဝဲဒၣ် military draft က့ၤ ဒ်သိး Malaysia မ့ၢ် French မ့ၢ် အိၣ်ဒီဒူၣ်မး ထံကီၢ်လၢအဂၤအိၣ်ဒီဒူၣ် ထံကီၢ်တဖၣ်န့ၣ် အသုးန့ၣ် တက့ၢ် recruit အါထီၣ်ဝဲ recruit မ့ၢ်ခီမးန့ၣ် လူၤတဲဝဲဒၣ်ခီမီဒ်သိးပှၤခဲကဲသုးဒီးလီၤ နမ့ၢ်ကဲသုးလီၤဒီး နန့ၢ်ဘၣ်တၢ်ဘၣ်ဘျုးဘၣ်ဖှိၣ်အိၣ်က့ၤ က့ၤလါဒီးနန့ၢ်က့ၤညါန့ၣ်မး အဃိမ့ၢ်န့ၣ် တမ့ၢ်လၢလူၤထၢဝဲဒၣ်ဒ်သိးလၢ တမ့ၢ်လၢလူၤခွဲးဝဲဒၣ်ဒ်သိးလၢ okay နဘၣ်လဲၤနတလဲၤတလဲၤဘၣ်တသ့ဘၣ် ပှၤတဖီၣ် မ့ၢ်တလဲၤဘၣ်ပှၤကဖီၣ်နၤ အကစၢ်န့ၣ်ဒုးတအိၣ်ဘၣ်မး အဝဲဒၣ်ထံကီၢ်တဖၣ်အံၤန့ၣ် ဘၣ်ဆၣ်သနာ်က့န့ၣ် ခီမီန့ၣ် နာ်က့ဝဲန့ၣ် လီၤဆီဒၣ်တၢ်လၢ ထံကီၢ်န့ၣ် အိၣ်ဝဲဒၣ် ထံကီၢ်န့ၣ် ထံကီၢ်လၢအသူဝဲ AVF န့ၣ် အါတက့ၢ်လၢအသူဝဲဒၣ် military draft လီၤ. အဝဲမးနီၤ တၢ်လၢ military draft န့ၣ် ထံကီၢ်န့ၣ် ပၣ်ဃုာ်စ့ၢ်ကီးအဘ့ၣ်60မး. တၢ် military draft န့ၣ် စံးဒၣ်န့ၣ် okay နခါမ့ၢ်ဘၣ်န့ၣ် နကဘၣ်လဲၤဆဲးလီၤတမံၤ နတလဲၤကဲသုးဝဲန့ၣ် နဘၣ်လဲၤဆဲးလီၤတမံၤ ဒ်သိး USA န့ၣ် ပၣ်ဝဲထံကီၢ်တဘ့ၣ် ထံကီၢ်တဘ့ၣ်လၢကဘၣ်လဲၤဆဲးလီၤမံၤ အဒိ ပှၤကညီန့ၣ် အသးနံၣ်မ့ၢ်ပှၤ18 နံၣ်ဒီး 25 နံၣ်ဒီး အပိာ်ခွါန့ၣ် ဘၣ်လဲၤဆဲးလီၤမံၤလီၤ. တဆဲးလီၤမံၤဘၣ်န့ၣ် တန့ၢ်ဘၣ်. နာ်က့တလိၣ်လဲၤကဲသုးဘၣ်န့ၣ် နကဘၣ်လဲၤဆဲးလီၤမံၤန့ၣ် ပိစါအံၤန့ၣ်မးနီၤ. အဝဲန့ၣ် ကဲထံဖိကီၢ်ဖိ တကဲထံဖိကီၢ်ဖိ ယ USA နီၤ ထံကီၢ်တဘျုးဘ့ၣ်မး မ့ၢ်တဲအိၣ်ဒီဒူၣ်ဒံး အဝဲန့ၣ် ကိးလၢ military draft မး အဝဲန့ၣ်ဟ့ၣ်တၢ်ဒိလီၤမး အဝဲန့ၣ် မ့ၢ်မၤလိအါထီၣ်န့ၣ် အိၣ်ဒီဒူၣ်ဒံး အဝဲန့ၣ် မ့ၢ်ဒၣ်ကၢၤနီၤလၢဆူအဃိန့ၣ် တဲဒၣ်ဒိလီၤ. အဝဲန့ၣ် ဆူညါတခါဒီး ဆူညါတခါန့ၣ် ထံကီၢ်လၢကိးဝဲ military service လၢ mandatory ထံကီၢ်တနီၤကဲသုးဘၣ်ဒုးတန့ၢ်ဘၣ် ဘၣ်လဲၤကဲလီၤအဝဲန့ၣ် တမ့ၢ်လၢ AVF ဘၣ် တမ့ၢ်လၢ military draft ဘၣ် အဝဲန့ၣ် ဘၣ်လဲၤကဲလီၤတၢ်သိၣ်တၢ်သီ အဝဲန့ၣ် ကီၢ်ခဲန့ၣ် အိၣ်ဒီးဘ့ၣ်20ဒံးမး အဒိဟ့ၣ်ဝဲဒ်သိးလၢ Bermuda မ့ၢ်ဂ့ၤ Brunei မ့ၢ်ဂ့ၤ Cape မ့ၢ်ဂ့ၤ အဝဲဒၣ် Cape Verde မ့ၢ်ဂ့ၤ Colombia, French, Kuwait, Mali, Mauritania, Singapore, Sweden, Thailand, Venezuela အဝဲထံကီၢ်ရၢန့ၣ် အဝဲန့ၣ် နဘၣ်လဲၤကဲသုးလီၤ မ့ၢ်လဲၤဘၣ်သ့ဘၣ် မ့ၢ်လၢလီၤဆီဒၣ်လၢ နာ်က့နဘၣ်လဲၤကဲသုးန့ၣ် အခွဲးဝဲဒံးမး ခီမီနတၢ်အိၣ်ဆူၣ်အိၣ်ချ့ဂ့ၤဧါတဂ့ၤဧါ မၤကွၢ်ခဲလၢာ်လီၤ. မ့မ့ၢ်ဒ်သိးလၢယိၤကီၢ်န့ၣ် ယိၤကီၢ်န့ၣ် နဘၣ်လဲၤဖီၣ်မဲယါန့ၣ် okay နလဲၤဖီၣ်မဲမ့ၢ်တဘၣ်ဘၣ်န့ၣ် အဝဲဒၣ်နဘၣ်ကဲသုးဝဲန့ၣ် မ့ၢ်ဒ်သိး Singapore ရၢန့ၣ် နတလိၣ်လဲၤဖီၣ်မဲဘၣ် ဒ်သိး Sweden ရၢန့ၣ် ဒ်သိး French ရၢ နတလိၣ်လဲၤဖီၣ်မဲဘၣ် ခီမီနသးနံၣ်မ့ၢ်ပှဲၤထီၣ် နဘၣ်လဲၤပာ်ဖျါထီၣ်သး ပှၤဆဲးကွၢ်နတၢ်အိၣ်ဆူၣ်အိၣ်ချ့ နတၢ်ကီတၢ်ခဲမ့ၢ်တအိၣ်ဘၣ် နဘၣ်ကဲလီၤ. မ့မ့ၢ်2 နံၣ်ဒီး 2 နံၣ် 3 နံၣ်ဒီး 3 နံၣ် ဒ်သိးလၢထံကီၢ်တဘ့ၣ်တဘ့ၣ်ဖီခိၣ်မး ဒ်သိးတၢ်ဖီလာ် ဒ်သိး Russia, Brazil, Israel, South Korea တၢ်ရၢန့ၣ် ထံကီၢ်ရၢတဒူၣ်ဃီလီၤ တဖှဲးဃီလီၤ mandatory လီၤ ကိးဝဲဒၣ် လဲၤကဲဘၣ်န့ၢ်ဘၣ် တၢ်ဒ်အံၤ အဝဲဒၣ် mandatory န့ၣ် အဝဲန့ၣ်ဘၣ်ကဲမ့ၢ် ကဲဘၣ်န့ၢ်ဘၣ် အဝဲန့ၣ်ထံကီၢ်သ့ၣ်တဖၣ်န့ၣ် အဝဲန့ၣ် နမ့ၢ်ကွၢ်ဂ့ၤတဘျီန့ၣ် သူဝဲဒၣ်လၢ compulsory န့ၣ် compulsory န့ၣ် အဝဲန့ၣ် ခီမီန့ၣ် the mandatory န့ၣ် အတလီၤဆီသးလၢကိၢ်အီၤမး တၢ်ကတိၤရၢန့ၣ် အဝဲဒၣ်ပတဲလဲၣ် နာ်က့န့ၣ် ကိးဝဲဒၣ်လၢ conscription အိၣ်န့ၣ် ထံကီၢ်လၢတၢ်ဖီခိၣ်တဖၣ်န့ၣ် တကိးလၢ conscription ဘၣ်စံးဒ်န့ၣ် ခီမီန့ၣ် သုးန့ၣ် တမ့ၢ်လၢနီၣ်ဂံၢ်တၢဘၣ်မး ခီမီ နာ်က့ထံကီၢ်ဒ်သိးလၢ ကိးဝဲဒၣ်လၢ half military conscription န့ၣ် တၢ်ရၢသုးန့ၣ် ပာ်နီၣ်ဂံၢ်တၢလီၤ အဝဲန့ၣ် နမ့ၢ်တကဲသုးဘၣ်ဒီးတန့ၢ်ဘၣ်မး ခီမီဒ်သိးလၢ ထံကီၢ်လၢအရ့ဒိၣ်မး ထံကီၢ်ရၢကဘၣ်ကဲသုးမး ခီမီသုးန့ၣ် ပာ်ဝဲဒၣ်လၢ နီၣ်ဂံၢ်တၢလီၤမး အဝဲန့ၣ် အဝဲန့ၣ် မ့မ့ၢ်လၢထံကီၢ်လၢရၢန့ၣ် ဘၣ်ကဲသုးဘၣ်နာ်က့န့ၣ် သုးဒုးခီမီန့ၣ် လၢအဂီၢ်န့ၣ် နီၣ်ဂံၢ်တၢဒံးဘၣ် ဘၣ်ခီမီန့ၣ် ပတဲမးလၢအဒုၣ်အဒါဘၣ်သ့ၣ်တၢ်ကီတၢ်ခဲတအိၣ်ဘၣ်ကွၢ် တၢ်ဘၣ်ယိၣ်တအိၣ်ဘၣ်ကွၢ်တခါခါ မ့မ့ၢ်လၢထံကီၢ်တၢ်ဖီလာ်ရၢန့ၣ် အဝဲန့ၣ် ထံကီၢ်ရၢန့ၣ် ဘၣ်ကဲသုးလီၤ ခီမီဖျါလၢ အိၣ်ဒီးဒုၣ်ဒါ အိၣ်ဒီးတၢ်ဘၣ်ယိၣ်ဘၣ်ဘီအိၣ်မး ခီမီလိၣ်ဘၣ်သုးမုၢ်သံၣ်ဘိ ထီဘိလီၤ အဝဲန့ၣ် အပိၢ်စၢ်ယဲန့ၣ်မးနီၤ အဝဲန့ၣ် ထံကီၢ်န့ၣ် အိၣ်ဝဲဒၣ်ဘ့ၣ်20မးနီၤ အဝဲန့ၣ် မ့ၢ်ဒၣ် general knowledge တကဘျီကဒီးတဲကဒီး ဆူညါတခါဒီး ပကတဲအဝဲန့ၣ် ဘၣ်ဃးလၢပယီၤကီၢ်န့ၣ် ပယီၤကီၢ်န့ၣ် အိၣ်ဝဲဒၣ်လၢပယီၤကီၢ်န့ၣ် အသုးန့ၣ် သူဝဲဒၣ် အဝဲဒၣ် AVF ယဲလီၤ AVF ဘၣ်ဆၣ်သနာ်က့ ပယီၤန့ၣ် သူဝဲဒၣ် AVF မ့ၢ်လီၤန့ၣ် သူဝဲဒၣ်စ့ၢ်ကီးဒီးလၢ military draft န့ၣ် သူဝဲယဲ သူဝဲဒၣ်ခံခါ တမ့ၢ်လၢ mandatory ဘၣ် ပယီၤကီၢ်န့ၣ် တမ့ၢ် mandatory ဘၣ်ဆၣ်သနာ်က့န့ၣ် ပယီၤတၢ်န့ၣ် လီၤဆီတကဲးလီၤ အဝဲန့ၣ် ခီမီလၢယကတဲပၠးဝဲဃးလၢလီၤဆီဒၣ်ပှၤကညီန့ၣ် အိၣ်လၢပယီၤကီၢ်ရၢန့ၣ် ခီမီလၢ ပှၤတနီၤလၢတဲဝဲအဲၣ်ဒိးကဲပယီၤသုး ဒ်က့န့ၣ် ပယီၤကီၢ်န့ၣ် ခဲခဲန့ၣ် တၢ်သိၣ်တၢ်သီလၢအပူၤကွံာ်မး ပတဲလၢ 2013 2011 န့ၣ် ဆီတလဲဝဲလၢ ပှၤကိးဂၤဒဲးန့ၣ် အဲၣ်ဒိးကဲသုးန့ၣ် တကဲသ့ခဲလၢာ်လီၤ. ပှၤလၢပယီၤကီၢ်န့ၣ် ပှၤ 18 နံၣ်တုၤလၢ 35 နံၣ် အဝဲန့ၣ် အပိာ်ခွါန့ၣ် မ့ၢ်ပိာ်မုၣ်အီၤန့ၣ် 18 နံၣ် ပှၤလၢဂၤတဂၤလၢမ့ၢ်အဲၣ်ဒိးကဲသုးန့ၣ် ကဲသုးသ့လီၤ. ပှၤဟ့ၣ်ခွဲးလၢကကဲပယီၤသုးကိးဂၤဒဲးလီၤ. အဝဲန့ၣ် နာ်က့အီၤန့ၣ် ပယီၤကီၢ်န့ၣ် သူဝဲဒၣ် military draft တခါဝဲဒၣ်လၢအသူဝဲဒၣ်န့ၣ် ခီမီန့ၣ် တဘျီလၢ်လၢ်လၢပဒိၣ်န့ၣ် မ့ၢ်လိၣ်ဘၣ်ဝဲသုးန့ၣ် အဝဲန့ၣ် ပှၤမ့ၢ်ဆှၢန့ၢ်နလံာ်မ့ၢ်ဂ့ၤ နဘၣ်လဲၤ, မ့တမ့ၢ်ဘၣ်န့ၣ် ပှၤမ့ၢ်ဖီၣ်တၢ်မ့ၢ်ဂ့ၤန့ၣ် နဘၣ်လဲၤလီၤ. အဝဲန့ၣ် ကိးဝဲဒၣ်လၢ military draft လၢပယီၤကီၢ်န့ၣ် လီၤဆီ. အဝဲန့ၣ် ပယီၤကီၢ်န့ၣ် အိၣ်ဝဲဒီး အဝဲသုးန့ၣ် အတၢ်စိတၢ်ကမီၤအိၣ်လၢကဖီၣ်ဝဲဒၣ်သုး အဒိတဘျီလၢ်လၢ်မ့ၢ်လိၣ်ဘၣ်ဟ့ၣ် ယလိၣ်ဘၣ်သုးထီၣ်ယဂၤ 50 လီၤ. မ့ၢ်လဲၤလၢတဝီပူၤ မ့ၢ်ထံၣ်ပှၤဟးလၢကျဲသ့ၣ်မ့ၢ်ဖီၣ်ဝဲနာ်က့န့ၣ်လီၤမး. အဝဲန့ၣ်ကိးဝဲဒၣ် enlist လီၤ. Enlist န့ၣ် အိၣ်ဝဲဒၣ်ခံခါ enlist န့ၣ် အိၣ်ဝဲဒၣ်လၢ ပှၤဆှၢန့ၢ်နလံာ်ဒီး လၢခါမ့ၢ်ဘၣ်ဒီးနဘၣ်လဲၤတခါ အဝဲတခါန့ၣ် okay နထံၣ်ဟးလၢကျဲ ပှၤထံၣ်နၤလၢကျဲကပိာ်ကပၤ ပှၤလိၣ်ဘၣ်သုးအဃိန့ၣ် ဒ်နမ့ၢ်ထံဖိကီၢ်ဖိတဂၤအသိး နကဘၣ်လဲၤလီၤ. အဝဲန့ၣ် enlist ကိးဝဲဒၣ် အဝဲန့ၣ် enlist လီၤ. အဃိန့ၣ် ပယီၤကီၢ်န့ၣ် အိၣ်ဝဲဒၣ်ခံခါ အိၣ်ဝဲဒၣ်ခံခါ ပှၤလၢကလဲၤကဲသုးန့ၣ် enlist အဝဲ အခီမီန့ၣ် နမ့ၢ်တလဲၤဆဲးလီၤမံၤဘၣ် ပဒိၣ်သုးမ့ၢ်လိၣ်ဘၣ်နၤ ပှၤမ့ၢ်ဖီၣ်နၤသ့ မ့ၢ်ဘျီန့ၣ် မ့တမ့ၢ်ဘၣ်အီၤန့ၣ် နမ့ၢ် ခါမ့ၢ်ဘၣ် 18 နံၣ်မ့ၢ်ပှဲၤအီၤဒီး နမ့ၢ်လဲၤဆဲးလီၤဃာ်နမံၤန့ၣ်တၢ်ဒီး ခီမီဒီး ပှၤမ့ၢ်လိၣ်ဘၣ်နၤလီၤဒီးပှၤကိးနၤ အဝဲန့ၣ် အတၢ်န့ၣ်အိၣ်ခံခါမး အခီမီန့ၣ် ပယီၤကီၢ်တၢ်န့ၣ် ပတဲလဲၣ် ဒ်သိးဒီးထံဂၤကီၢ်ဂၤတၢ်ဃၣ်ဃၣ်လီၤ နာ်က့ပယီၤန့ၣ် အိၣ်ဒီး power တခါလၢ အမ့ၢ်အဲၣ်ဒိးဖီၣ်ဝဲဖီၣ်ဝဲသ့မး တၢ်ခါန့ၣ် အဝဲ power ဝဲန့ၣ်အိၣ် အဝဲန့ၣ်မး ကိးဝဲဒၣ် enlist န့ၣ် အဝဲန့ၣ်အီၤန့ၣ် နာ်က့အီၤန့ၣ် တဲဝဲဒၣ်လၢနဘၣ်လဲၤကဲခံနံၣ်လီၤ နာ်က့န့ၣ်ခံနံၣ်ဒုတကးဘၣ် အဝဲထံကီၢ်န့ၣ် အါတဘ့ၣ်လၢခံနံၣ်သၢနံၣ် ဒ်သိးလၢတၢ်အိၣ်သးဖီခိၣ်မး အဃိန့ၣ် ပယီၤကီၢ်န့ၣ် အဃိန့ၣ် ခါဆူညါန့ၣ် ပှၤကညီဖိလၢပယီၤကီၢ်ရၢၢ်န့ၣ် အဝဲန့ၣ် အ draft ဝဲအံၤန့ၣ် အဝဲအ draft ဝဲန့ၣ် ခီမီန့ၣ် အ draft ဝဲန့ၣ် ခါဆူညါန့ၣ် ပှၤကညီဖိလၢအိၣ်ဖျဲၣ်ထီၣ်လၢ 2020 ရၢၢ်န့ၣ် အကစၢ်မ့ၢ်တကဲဘၣ်ကဲပယီၤသုးဘၣ်ဆၣ်နာ်က့ ဘၣ်သ့ၣ်လီၤလၢအဖိမ့ၢ်ဂ့ၤ လီၤလၢအလံၤမ့ၢ်ရၢၢ်န့ၣ် ဘၣ်ကဲပယီၤသုးလီၤမး ဆိကမိၣ်န့ၣ် ပှၤအိၣ်လၢပယီၤကီၢ်ရၢၢ်န့ၣ် ဘၣ်မနုၤဃိလဲၣ် ခီလၢ military draft ဝဲအိၣ်ပာ်စၢၤအဃိန့ၣ်မး အဒိတၢ်ဒုးမ့ၢ်ဆူၣ်ဒီးတၢ်ဒုးမ့ၢ်အါန့ၣ် ဘၣ်သ့ၣ်န့ၣ် ပဒိၣ်ကဆှၢန့ၢ်လံာ်လဲၢ်လၢကဘၣ်လဲၤကဲသုးမးနီၤ ကဘၣ်လဲၤပာ်ဖျါထီၣ်သးအဝဲန့ၣ် ပှၤအိၣ်လၢပယီၤကီၢ်ဘၣ်သ့ၣ်မး ခီမီန့ၣ် ပှၤအိၣ်လၢပယီၤကီၢ်ဒီး ပတဲလၢဘၣ်ကဲပယီၤသုး ပှၤအိၣ်လၢအမဲရကၤကီၢ်ဒူၣ်ဒီး ကဘၣ်ကဲအမဲရကၤသုး ပှၤအိၣ်လၢ ပှၤလၢလဲၤလၢ Norway အ Sweden အ Denmark ဒီး ကဘၣ်ကဲ Norway Sweden ဒီးသုးလီၤ. ပှၤအိၣ်လၢ ယိၤကီၢ်ရၢၢ်ဒီး ကဘၣ်ကဲယိၤသုးလီၤ. ဒ်သိးထံကီၢ်တဘ့ၣ်ဘ့ၣ်တၢ်သိၣ်တၢ်သီတဒ်သိးဘၣ်မး နာ်က့ပယီၤကီၢ်ယၤ ယသးယိၤကီၢ်န့ၣ် နမ့ၢ်ပှဲၤ 18 နံၣ်အီၤဒီး နဘၣ်လဲၤ ဆဲးလီၤနမံၤဝံၤလီၤ နဘၣ်လဲၤဖီၣ်မဲ ဒ်သိးအမဲရကၤအီၤဒီး 18 နံၣ်မ့ၢ်ပှဲၤဒၣ်လီၤဒီး နဆဲးလီၤဃာ်နမံၤသ့ဝံၤလီၤဒီး တုၤလၢနမ့ၢ်အဲၣ်ဒိးလဲၤကဲလီၤဒီး နလဲၤကဲ ခီမီနဘၣ်လဲၤဒိးစဲး ခီမီန့ၣ် အ process တအိၣ်မးတခါတခါ ခီတဘ့ၣ်တဒ်သိးဘၣ်. အဃိန့ၣ် မ့မ့ၢ်လၢပယီၤကီၢ်နာ်က့န့ၣ် ယဆိကမိၣ်န့ၣ် ကအိၣ်ဒ်န့ၣ်က့လီၤ. နာ်က့တမံၤတမံၤဂ့ၤဒီး နထံနကီၢ်တအိၣ်ဘၣ်ဒီး နကဘၣ်ကဲပှၤသုးတခါခါလီၤ. နတကဲပှၤသုးဘၣ်ဒီး နမ့ၢ်အဲၣ်ဒိးလၢအိၣ်လၢနထံနကီၢ်ဒီး နမ့ၢ်အဲၣ်ဒိးလၢနအိၣ်ဒီးနကစၢ်သုးအီၤဒီး နဘၣ်သူၣ်ထီၣ်ဝဲနထံနကီၢ်န့ၣ် အဝဲန့ၣ်လီၤ. အဝဲန့ၣ်ထံကီၢ်န့ၣ် ကပၢတၢ်လၢ democracy ဂ့ၤ ကပၢတၢ်လၢ federal ဂ့ၤ ကပၢတၢ်လၢ socialist ဂ့ၤ ကပၢတၢ်လၢ communist ဂ့ၤန့ၣ် အသုးန့ၣ်အိၣ်ကိးဘ့ၣ်ဒဲးလီၤ. နမ့ၢ်အိၣ်လၢကီၢ်ပူၤန့ၣ် နဘၣ်ကဲသုးလီၤ. အဝဲန့ၣ် နမ့ၢ်ပယီၤပဒိၣ်မ့ၢ်ပၢတၢ်လၢ federal ဂ့ၤ ပၢတၢ်လၢ democracy ဂ့ၤ ပၢတၢ်မနုၤန့ၣ် နအိၣ်လၢပယီၤကီၢ်ဒီး နဘၣ်ကဲပယီၤသုးလီၤ အဝဲန့ၣ်. နမ့ၢ်ကဲပှၤသုးမ့ၢ်တမုာ်ဘၣ်ဟီဒီး နဘၣ်သူၣ်ထီၣ်နကစၢ်ထံကစၢ်ကီၢ်န့ၣ်လီၤ အဝဲန့ၣ်. အဃိန့ၣ် အိၣ်လၢအမဲရကၤအံၤန့ၣ် အမဲရကၤကပၢတၢ်လၢ democracy ဒီး နဘၣ်ကဲအမဲရကၤသုး, ပှၤလၢလဲၤလၢ Europe ရၢၢ်နာ်က့န့ၣ်ဂ့ၤန့ၣ် ဘၣ်လဲၤကဲ ပှၤ Europe ထံကီၢ်ရၢၢ်န့ၣ် အသုးန့ၣ်လီၤ. အကပၢတၢ် တၢ်လၢတၢ်ပၢတၢ်ပြးန့ၣ် ကွၢ်ဖဲကပၢဝဲကကး, အဝဲန့ၣ် နအိၣ်လၢထံကီၢ်ဝဲန့ၣ် နကဘၣ်ကဲထံကီၢ်ဝဲန့ၣ်အသုးလီၤမး. နအိၣ်လၢယိၤကီၢ်ရၢၢ်န့ၣ် ယိၤကီၢ်န့ၣ် interest လီၤ. ယိၤန့ၣ်ပၢတၢ်လၢ democracy ဘျီဘျီ သုးတဘျီဘျီ democracy ဘျီဘျီ သုးတဘျီဘျီ, ဘၣ်ယၤတဲဝဲတၢ်ပၢတၢ်လၢသုးန့ၣ် အိၣ်အဘျီလၢဆံဘျဲၣ်တယၤ. အဃိန့ၣ် ဆီတလဲမးမး အဝဲန့ၣ် ကပၢလၢသုးဂ့ၤ ပၢလၢ democracy, ပှၤလၢအိၣ်ယိၤကီၢ်ရၢၢ်န့ၣ် ကဘၣ်ကဲယိၤသုးလီၤ. တၢ်သိၣ်တၢ်သီယၤန့ၣ် အဃိန့ၣ် သုကဲပှၤသုးမ့ၢ်တမုာ်နီတဂၤဘၣ်ဒီး အိၣ်နဘၣ်သူၣ်ထီၣ်နကစၢ်ထံကစၢ်ကီၢ်န့ၣ်လီၤ. အဝဲ တၢ်လၢယအဲၣ်ဒိးတဲဝဲဒၣ် general knowledge မး အဝဲန့ၣ် တနံၤညါန့ၣ် တဲပှဲၤလီၤ general knowledge န့ၣ် အဝဲန့ၣ် တၢ်ဘျုးတၢ်ဖှိၣ်လီၤ. တၢ်ဘျုးကိးဂၤဒဲးလီၤ.